Hello hello, တနံၤညါအံၤ ယကဟဲကဒါကဒီး သီတဘျီကဒီးနီၤ, အဝဲကဒုးသ့ၣ်ညါသု တၢ်ဂ့ၢ်တၢ်ကျိၤ ကီၢ်ပယီၤ, ပယီၤသရၣ်, ပယီၤသုးမီၤစိရိၤရၣ် အတၢ်အိၣ်သး ကိၢ်ကိၢ်လၢၤလၢၤလၢမုၢ်ဆါတနံၤညါအံၤနီၤ, အဃိန့ၣ် ဖိသ့ၣ်လံၤသ့ၣ် အဝဲဒၣ် ဒ်သိးဒီးသုကသ့ၣ်ညါဘၣ်တၢ်ဂ့ၢ်ဝဲအံၤန့ၣ် တၢ်ဂ့ၢ်မ့ၢ်တၢ်ဂ့ၢ်လၢအလီၤတံၢ်လီၤနီၤ, အဃိန့ၣ် စဲတကိးစၢၤလီၤန့ၢ်သးမ့ၢ်အါ, ဆှၢလီၤန့ၢ်သုသး ဒီးကနၣ်သကိးနီၤ, အခဲအံၤန့ၣ် ဖုကဒုးသ့ၣ်ညါသုဘၣ်ဃးလၢကီၢ်ပယီၤပူၤ ပယီၤမီၤစိရိၤ မင်းအောင်လှိုင် အတၢ်သဲၣ်မုၢ်သဲၣ်ဖးထီၣ် လၢမုၢ်ဆါတနံၤညါအံၤနီၤ, တနံၤညါအံၤဝဲဒၣ် 11 သီ အဝဲဒၣ် 9 လပိုင်းမးနီၤ, 11 သီ 9 လပိုင်း 10 သီ, မ့ၢ်ယတၢ်ကလုၢ်သီၣ်နီၤ, ဘၣ်ဆဲးက့ၤဝဲကနၤ, အဃိန့ၣ် တနံၤညါအံၤန့ၣ် 11 သီ အဃိန့ၣ် ပကတဲဒုးသ့ၣ်ညါလီၤပသးနီၤ ဖုဒဲနီၤ, ဘၣ်မနုၤလဲၣ် အရ့ဒိၣ်လၢပဘၣ်ဒုးသ့ၣ်ညါလီၤပသး, အဝဲကတုၤန့ၣ် တချုးလၢပလဲၤလၢတၢ်ဒုးသ့ၣ်ညါလီၤပသးလၢအပူၤကွံာ် ဒီးပတဲညီနုၢ်အသိးလီၤ, သးအိၣ်ဆၢဂ့ၤဆၢဝါလီၤပသးလီၤ, မ်ယပှၤကလုာ် ကမျၢၢ်ထံဖိကီၢ်ဖိသုးမုၢ်သံၣ်ဘိသုးခိၣ်သုးနၢ်လၢအဲၣ်တၢ်တီတၢ်လိၤဒီး ပှၤလၢအလဲၤတၢ် တီတီလိၤလိၤသ့ၣ်တဖၣ်ဒီး မ်ကစၢ်ယွၤကအိၣ်ဒီးအဝဲသ့ၣ်ကိးဒံကိးနီၢ်ဂၤဒဲး, သူခိၣ်တစံးဝါခိၣ်တစံးနီၤ, ပှၤလၢအဲၣ်တၢ်တီတၢ်လိၤန့ၣ် တမ့ၢ်ပှၤခရံာ်ဖိဘၣ်နာ်က့န့ၣ် ကစၢ်ယွၤအတၢ်ဘၣ်တ့, ကစၢ်ယွၤအစုတၢ်ဘၣ်တ့န့ၣ် ကစၢ်ယွၤဆိၣ်ဂ့ၤဝဲကိးဂၤဒဲးလီၤ. Okay, okay, တၢ်ဘျုးလီၤနီၤ ဖုဒဲနီၤ မ့ၢ်သီၣ်ဒုး Okay, hallelujah. အဃိန့ၣ် ယကလဲၤယသုလၢတၢ်ဒုးသ့ၣ်ညါ ယကဖးပၠးသုလၢလံာ်တကၢၢ်ဖိလီၤ. ယတဖးထီထီဘၣ်နီၤ. တဲမးမးလီၤ လံာ်ပယီၤ တယဖး တဘျ့တသရိန့ၣ် တၢ်ကၢၣ်ဖးယသး. အဝဲဒၣ် ယကဖးယသု လံာ်ပယီၤတကၢၢ်အံၤန့ၣ် ကွဲးဝဲဒ်လဲၣ်န့ၣ် ကရင်ပြည်နယ် နော်, ကရင်ပြည်နယ်, ကရင်ပြည်နယ်တွင် စစ်ကြောင်းထိုးနေသည့် ခမရ 102 မှ ဒုတပ်ရင်းမှူး အပါအဝင် နော်, အပါအဝင် တပ်ဖွဲ့တစ်ခုလုံး ဆန္ဒပြမှု ဖြစ်ပွားခဲ့ နော်, အဝဲန့ၣ် ကရင်ပြည်နယ်တွင် စစ်ကြောင်းထိုးနေသည့် ခမရ 102 မှ ဒုတပ်ရင်းမှူး အပါအဝင် တပ်ဖွဲ့တစ်ခုလုံး ဆန္ဒပြမှု ဖြစ်ပွားခဲ့သည်ဟု CDM ပြုလုပ်လာသည့် စစ်သည်နှစ်ဦးက ပြောသည် တဲဝဲဒၣ်နီၤ. အဝဲဒၣ် လၢဝဲဒၣ်ဒုန့ၣ် ခမရ 102 တပ်သည် မြဝတီ ဝေါ်လီ လမ်းပိုင်းတွင် စစ်ကြောင်းထိုးနေသည့် တပ်ရင်း, စစ်ကြောင်းထိုးနေသည့် တပ်ရင်း ဖြစ်ပြီး ပြီးခဲ့သည့် လပိုင်းက ဒုတပ်ရင်းမှူး အပါအဝင် တပ်ဖွဲ့တစ်ခုလုံး, တပ်ဖွဲ့တစ်ခုလုံး လက်နက်ချပြီး, လက်နက်ချပြီး ဆန္ဒပြခြင်းဖြစ်သည်ဟု အဆိုပါ စစ်သည်နှစ်ဦးက Spring, Spring, စစ်သည်နှစ်ဦးကို Spring သို့ ဖြေကြားထားသည်ကို တွေ့ရသည် ဝဲဒၣ်နီၤ. Okay. အကုန်လုံး သေနတ်တွေ လွှတ်ပစ်၊ ကျည်ကာအကုန်တွေ လွှတ်ပစ်နဲ့ ဆန္ဒပြကြတာဟု CDM တပ်သား စိုးအောင်က ပြောသည်. တဲဝဲဒၣ်နီၤ အဝဲအံၤတၢ်ဂ့ၢ်ဟးထီၣ်လံနီၤ အဝဲ စစ်သားနှစ်ဦးမှာ စက်တင်ဘာ 9 ရက်တွင် CDM ပြုလုပ်လာခြင်းဖြစ်ပြီး CDM ပြုလုပ်လာခြင်းဖြစ်ပြီး ခမရ 102 နှင့်အတူ စစ်ကြောင်းထိုးနေသည့် ခမရ 8 တပ်ခွဲမှူးဖြစ်သည်. ကဖးယသုတုၤန့ၣ်လီၤနီၤ အိၣ်တဖုတဖးဘၣ်. အဃိန့ၣ် အီ ဘၣ်ဖးယသုဒီးတခါနၤ လၢအဝဲယၤဒုး ကရင်နီနယ်မြေနှင့် အနီၢ်ကီၢ်ဒုး ယကတဲစၢၢ်လိာ်န့ၢ်က့ၤသုတၢ်လီၤ. ကရင်နီ တၢ်တခါန့ၣ် ယတဲလၢညါတဘျီလံအနီၤ ကရင်နီပြည်နယ်တွင် စစ်ကောင်စီ၏ နာမည်ကြီး တပ်မဟာ နာမည်ကြီးတပ်မဟုခေါ်ဆိုသည့် တပ်မ 66 မှာ တပ်မ 66 မှာ ဖွဲ့စည်းပုံပျက်သည်အထိ တိုက်ခိုက်ခံရပြီး တပ်မမှူး တပ်မမှူး မျိုးမင်းအောင် မျိုးမင်း တပ်မမှူး မျိုးမင်း မျိုးမင်းကို မျိုးမင်းကို မျိုးမင်းကိုယ်တိုင် တပ်မမှူး မျိုးမင်းကိုယ်တိုင် အပြင်းအထန် ဒဏ်ရာရကာ တပ်မမှူးနေရာ အစားထိုးခဲ့ရသည်. တပ်မမှူး အဝဲတပ်မမှူး မျိုးမင်းနီၤ တပ်မမှူး တပ်မမှူးန့ၣ် မျိုးမင်းမ့ၢ်နီၤ. Okay. ယသးအိၣ်တဲဘၣ်ယပှၤကလုာ်ဒ်အံၤလီၤ. အဃိန့ၣ် အခဲအံၤန့ၣ် အဝဲဒၣ် ပထံၣ်ဘၣ်ဝဲဒၣ်လၢပှၤသုးဖိ ပထံၣ်ဘၣ်ဝဲလၢပယီၤအသုးမုၢ် အဝဲကၠီဒုမ့ၢ်နီၤ ခီပညီန့ၣ် အဝဲ ပှၤသုးဖိခံဂၤဟဲက့ၤပာ်လီၤတၢ်စုကဝဲၤ ဒီးတဲဖျါထီၣ်ဝဲ လၢ ခမရ ခမရဒီး 102 မ့ၢ်နီၤ ခမရ 102 န့ၣ် အဝဲ အသ့ၣ်ဝဲန့ၣ် ဆန္ဒပြလီၤ ဆန္ဒပြဝဲဒၣ်အတိုင်းမှူးနီၤ ဆန္ဒပြဝဲအတိုင်းမှူးလီၤ. နာ်က့အတိုင်းမှူးန့ၣ် ဆီၣ်က့ၤသ့ၣ်ဝဲလဲၤကူၣ်လီၤ. ဘၣ်ဆၣ်သနာ်က့ မ့ၢ်လၢလီၢ်ခံက့ၤကဲထီၣ်သးဒ်လဲၣ်ဒ်လဲၣ်ဒုး ခဲပတနၢ်ဟူဘၣ်ဒံးဘၣ်နီၤ. အခဲအံၤန့ၣ် အဝဲသ့ၣ်န့ၣ် ဆန္ဒပြဝဲတုၤဒၣ်လဲာ်လၢတၢၤလီၤဝ့ၤကျိ တၢၤလီၤဝ့ၤဖီ အါလီၤဝ့ၤကျိ အါလီၤဝ့ၤဖီ ယံာ်တၢ်ယံာ်ကၤ သုးကရံၣ်ယၤရၢန့ၣ် တၢၤလီၤခဲလၢာ်လီၤ တမၤဃုာ်လၢၤဘၣ်. အပတီၢ်တုၤလၢန့ၣ်နီၤ အနီၢ်ကီၢ်န့ၣ် အဝဲသ့ၣ်ကၠီပၠးဝဲရှဲရှဲလီၤ. ပလဲၤထီၣ်လၢဂီၤလ့ၤသ့ၣ်ဘီဘိတၢ်လီၢ်အံၤန့ၣ် ဘၣ်မနုၤလဲၣ် ပပှၤန့ၣ် ပသကိးန့ၣ် ဘၣ်သံမုၢ်သံဖျိးဒီဒူၣ်ဒီထၢနီၤ. အသုတၢ်တၢ်လၢာ်တဘျုးကယၤထီၣ်လံယဲနီၤ. အဃိန့ၣ် လၢာ်တဘျုးကယၤထီၣ်ဒုး လၢညါလၢတၢ်ပျံၤတၢ်ဖုးကလီၤဘၣ်ယဲဃဲ နကလဲၤ နကထီၣ်ပှၤစခါ ပှၤစခါတအိၣ်နီတဖျၢၣ် အိၣ်နလဲၤဟးဃုမိၢ်ပံၤဒၣ်ယဲန့ၣ် တၢ်ပိၢ်ထီၣ်ဒီးနလဲၤ ပိၢ်ထီၣ်ဒီးနလဲၤဒီး သုးခိၣ်ဒးဘီ သုးခိၣ်အဲၣ်စ့ဝါထၢ လဲၤငီၤငီၤဒီး အဃိန့ၣ် ထီဘိန့ၣ် တၢ်ကစီၣ်ပူၤဟးထီၣ်မးမးလီၤဒီးနီၤ. အဃိန့ၣ် အခဲအံၤန့ၣ် အဝဲသ့ၣ်န့ၣ် တၢ်ပျဲးလံ. ဘၣ်မတၤလဲၣ် တၢ်ဂ့ၢ်ဝဲအံၤန့ၣ် ဘျးသး သၢခါလွံၢ်ခါနီၤ. အဃိန့ၣ် ယကတဲသု, အခဲအံၤန့ၣ် လၢ ရခိုင်ပြည်နယ်နီၤ, ရခၢၣ်ထၢၣ်တၢ်ကစီၣ်ပလီၤဒီဒူၣ်လီၤ. ရခၢၣ်ထၢၣ်ပှၢ်တဃဲး လၢ အဝဲဒၣ် ကချင်ပြည်နယ် ကချင်ထၢၣ်လီၤဒီဒူၣ်လီၤ. လၢ ကယားပြည်နယ် ကယားထၢၣ်လီၤဒီဒူၣ်လီၤ. လၢ စစ်ကိုင်း မကွေးနီၤ, စစ်ကိုင်း မကွေး, စစ်ကိုင်း မကွေး အဝဲဖဲဘၣ်န့ၣ် ဘိၣ်နဂါထၢၣ် အဃိန့ၣ် လီၤဒီဒူၣ်လီၤ. ခဲမုၢ်က ယကဒုးကနၣ်သုလၢဘိၣ်နဂါအတၢ်ကတိၤတစဲးဝံၤဒီးန့ၣ် ပကသိသးကွၢ်က့ၤနီၤ. အဝဲ ယအဲၣ်ဒိးတဲဘၣ်ယပှၤကလုာ် သုးမုၢ်သံၣ်ဘိသ့ၣ်တဖၣ် သးဆံးသးဂီၤနီတစဲးတဂ့ၤ. ခိၣ်နၢ်လၢအလဲၤမၤ NC ဒီးမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ကမၤတၢ်ဝဲ ခါဆူညါခါခီၣ် ခါထီၣ်အခီၣ်တလဲၤဘၣ်. အဃိန့ၣ် ပဝဲဒုးပတဲလိၤလိၤလီၤ. အခဲအံၤပကီၢ်သူလ့ၤ သုးမုၢ်ဒိၣ်ကီၢ်သူလ့ၤ army ဒုး ပသုးဒုးဂံၢ်ဘါတီၣ်ထီၣ်လံ. အဃိန့ၣ် ဒီး ပနိုင်ငံရေးပါတီဒုးပအိးထီၣ်လံနီၤ. Government နာ်က့ ပကအိးထီၣ်က့ၤက့ၤလီၤ. တၢ်တခါန့ၣ် လၢပူၤကွံာ်မဟိတဟိလံၤလံၤ ယတဲမးမးလီၤဒီး ပကဒုးအိၣ်ထီၣ်က့ၤကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်. အဃိန့ၣ် အခဲအံၤဒုး ပ form ထီၣ်န့ၢ်ခံခါလံနီၤ. အိၣ်ထီၣ်က့ၤပဒိၣ်တခါလီၤ. ပဒိၣ်တခါန့ၣ် ပခိးဝဲဒၣ် အဝဲဒၣ် ပှၤအိၣ်လၢ KNU ပကတဲလဲၣ် KNU တၢ်ပၢတၢ်ပြးတၢ်ရဲၣ်တၢ်ကျဲၤရၢန့ၣ် မ့ၢ်ကဟဲက့ၤမၤသကိးတၢ်ဒီး ပှၤတဂၤဂၤက့ဧါန့ၣ် ပခိးတၢ်န့ၣ် မ့ၢ်ဟဲက့ၤတဟဲက့ၤ မ့ၢ်တဟဲက့ၤအီၤန့ၣ် ခါဆူညါသုထံၣ်ဘၣ်လီၤနီၤ. ပက form ထီၣ်န့ၢ်သုပျးပျးသးသးလီၤ. ဘၣ်ဃးလၢ government န့ၣ် ကီၢ်သူလ့ၤပဒိၣ်န့ၣ် ပက form ထီၣ်န့ၢ်သု အံၤစံစံ ပျးပျးသးသးလီၤ. အဃိန့ၣ် တဲဟူဘၣ်သုညီလၢတဟါညါအံၤနီၤ, ပှၤဝဲဒၣ်န့ၣ် ပှၤမၤတၢ်ပၢၢ်ဆၢန့ၢ်ဒၣ်ဖဲတနံၣ်ဒီး ဃုလါဒံးလီၤ. အဃိန့ၣ် ယကဒုးကနၣ်သုလၢ အဝဲ ဘိၣ်နဂါ အဃိန့ၣ် ဘိၣ်နဂါတဲပှၤသံကွၢ်အီၤ ပှၤ interview အီၤန့ၣ် တဲဝဲရှဲရှဲလီၤ. အခဲအံၤန့ၣ် ပဒၢးမ့ၢ်တန့ၢ်န့ၣ် ဘၣ်ဆၣ်သနာ်က့န့ၣ် တဝဲ လၢ ထိန်းချုပ်နယ်မြေ ကသိးဒီးလၢ မုၢ်ကီၢ် စစ်ကိုင်း မကွေး တဲသုန့ၣ် အဝဲသ့ၣ်န့ၣ် လၢအပူၤကွံာ်န့ၣ် ယတဲတဘျီလံ အဝဲသ့ၣ်န့ၣ် ကဒုးအိၣ်ထီၣ်ဝဲဒၣ် ဗမာပြည်နယ် ဖဲဘၣ်န့ၣ်န့ၣ် အဝဲ ဘၣ်ဃးလၢ အညာဒေသနီၤ, စစ်ကိုင်း မကွေး တကပၤန့ၣ် အညာဒေသတကပၤန့ၣ် ကဒုးအိၣ်ထီၣ်ဝဲဒၣ် အဝဲဒၣ် ဗမာပြည်နယ် န့ၣ် အဝဲန့ၣ် အိၣ်ဒီးအဝဲသ့ၣ်ဝဲတၢ်တီၤရဲၣ်ကျဲၤဒီးဂုာ်ကျဲးစၢးဝဲ နယ်မြေလွတ်လပ်ခွင့် နယ်မြေအုပ်ချုပ်ပိုင်ခွင့် န့ၣ် အဝဲသ့ၣ်ဂုာ်ကျဲးစၢးဝဲ, အဃိန့ၣ် ပှၤဝဲဒၣ်န့ၣ် အိၣ်ဒီးပှၤတၢ်တီၤရဲၣ်ကျဲၤ စီမံကိန်းနီၤ, ပဝဲဒၣ်ပတၢ်ပၢၢ်ဆၢအံၤ မ့ၢ်အိၣ်ဒ်လဲၣ်တအိၣ်ဒ်လဲၣ်ဒ်နၢ်တပၢၢ်ဘၣ်, ယကက့ၤတဲပျးသုလၢအလီၢ်ခံစဲးဖိ, နာ်က့မ့မ့ၢ်ပကီၢ်သူလ့ၤသုးမုၢ်ဒိၣ်ဒုး ပဝဲအိၣ်ဒီးပတၢ်တီၤရဲၣ်ကျဲၤ စီမံကိန်း ယ့လီၤနီၤ, 2025 န့ၣ် ပကဆီလီၤကီၢ်သူလ့ၤ ပဒိၣ် တုၤအန့ၣ် ကီၢ်သူလ့ၤပၢပြး ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ်ဒုး တဲလီၢ်တအိၣ်လၢၤဘၣ်. အခဲအံၤန့ၣ် 100% ပှဲၤပှဲၤ ကမျၢၢ်ပိာ်ပခံ သုးမုၢ်ဒိၣ်သနာ်က့န့ၣ် တနီၤန့ၣ်ကနၣ်ထံတၢ်, တနီၤန့ၣ်အိၣ်ဒံးလၢ အဝဲဒၣ် NCA KNU NCA အစုကဝီၤဖီလာ်ယါအံၤန့ၣ် ကနၣ်ထံတၢ်, ကနၣ်ထံဘၣ်စၢၤတဘၣ်နီတမံၤဘၣ် ဖိသ့ၣ်လံၤသ့ၣ်နီၤ, ခိၣ်သ့ၣ်နၢ်သ့ၣ် တၢ်ဝဲန့ၣ်တၢ်တဘၣ်ဘၣ်ဒုးသုကဘၣ်သ့ၣ်ညါလီၤ. တၢ်ဝဲတၢ်တဘၣ်ဘၣ် သုမ့ၢ်တသ့ၣ်ညါဘၣ်ဃီဒီး က့ၤကဲထီၣ်က့ၤ နယ်ခြားစောင့်တပ် မ့တမ့ၢ်က့ၤကဲထီၣ်ပယီၤသုး ပကခးသံသုခဲလၢာ်. အဝဲန့ၣ်ယကတဲသုရှဲရှဲလီၤ. တဲပျံၤသုတမ့ၢ်ဘၣ်. ဖိလံၤလၢကမၤဘၣ်သးတၢ်ဒုးအမဲာ်ဂီၤအူၣ်န့ၣ်အိၣ်ဒီဒူၣ်လီၤ. ကျိလၢသုကၠီၤသ့ၣ်တဖၣ်န့ၣ်ဒီး တမ့ၢ်လၢသုဟဲတၢ်ပၢၢ်ဆၢခါ သုမိၢ်သုပၢ်ဟ့ၣ်လီၤသု, သုမိၢ်သုပၢ်ဆီၣ်ထွဲန့ၢ်သုခံနီတခိၣ်ဘၣ်. မ့ၢ်ဒၣ် သုမၤဝဲဒၣ်ခိသွဲ ဘၣ်နၤယ့သ့ၣ်တဖၣ်ဒီး သုပှ့ၤဝဲဒၣ်ကျိဖိသ့ၣ်နၤလီၤ. အဃိန့ၣ် ဖိသ့ၣ်လံၤသ့ၣ် ယတဲတၢ်န့ၣ် ကနၣ်မ့ၢ်ထံ ထီဘိန့ၣ် ကနၣ်မ့ၢ်ထံ ယတဲတၢ်န့ၣ်နီၤ. တုၤလၢယတဲတၢ် ယတတဲနါစိၤကြီတၢ်ဘၣ် တၢ်လၢယၤန့ၣ်, ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်ဆၣ်သနာ်က့ ယတတဲနါစိၤန့ၢ်သုတၢ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပှၤမၤတၢ်မုၢ်မဆါတနံၤညါအံၤန့ၣ် ပှၤလံၣ်အီၣ်ပှၤအဘျံးဘျံး ကထၢထၢ ပ ပမၤတၢ်လၢပပှၤကလုာ်အဂီၢ်လီၤ. ဘၣ်ဆၣ်နာ်အခိၣ်တလိၤနီတဘျီဘၣ်. အခဲအံၤန့ၣ် ဒုၣ်ဒါန့ၣ် အခဲအံၤယဖးပျးသုလံၤမုၢ်ကနီၤ, ယမ့ၢ်ဖးပျးသုလၢကတၢၢ်န့ၣ် သုကနၣ်မုာ်လီၤ. သနာ်က့န့ၣ် ယဖးတမုာ်ဘၣ်. ဒုၣ်ဒါန့ၣ် အခဲသဲၣ်ဖးဒီးအသီတဘျီဒီးလံ. သဲၣ်ဖးဒီးအသီတဘျီအံၤန့ၣ် အဝဲမၢလီၤဝဲဒၣ် ကျဲၤဃူကျဲၤဖိးဝဲဒၣ်ဒ်သိးဒီး NCA အဒူၣ်တဆံန့ၣ် ကက့ၤမၤသကိးက့ၤတၢ်ဒီးခဲလၢာ်န့ၣ်, အဃိန့ၣ် အဝဲသ့ၣ်န့ၣ်ထုးတံၢ်လီၤဝဲဒၣ် တမ့ၢ်လၢကဟ့ၣ်လီၤနၤ အဝဲဒၣ် ကိုယ်ပိုင်ပြဌာန်းခွင့် ကိုယ်ပိုင်အုပ်ချုပ်ပိုင်ခွင့်ဝံၤဒီး အဝဲ တၢ်တရၢန့ၣ်ဘၣ်. အနီၢ်ကီၢ်န့ၣ် ထုးတံၢ်လီၤနၤဒ်သိးဒီးအပှၤကအါထီၣ်အဂီၢ်လီၤ. အဃိန့ၣ် ဆိးနၤလဲၣ်နၤအဝဲ နမ့ၢ်က့ၤပိာ်အခံဘျီန့ၣ် ကဲထီၣ်တၢ်ကမူးတၢ်ကမၣ်လၢအဒိၣ်ကတၢၢ်တခါလီၤ. အဃိန့ၣ် ယအဲၣ်ဒိးတဲသု, အဝဲန့ၣ်မ့ၢ်တၢ်လၢအရ့ဒိၣ်လၢပဝဲပှၤကညီဖိအဂီၢ်လီၤနီၤ. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. အဃိန့ၣ် ပကဝဲကၠီဒု တဲဘၣ်သကိးလီၤပသးနီၤ. အဃိန့ၣ် တၢ်ခဲလၢာ်ခဲလၢာ်န့ၣ် ပကဒီနုာ်ဒီနၢ်, ပကဆိကမိၣ်ပဲာ်ထံနီၤဖးတၢ်, သုပတဘံၣ်လီၤမဲာ်ဒီး ပကဟးတဲနါစိၤတၢ်, မၤဒ်သိး ဖိဒိၣ်နီၢ်မုၢ်လ့ၤဒီးက့ၤလီၤလၢ အဲၣ်စ့ဝါအိၣ် အဲၣ်စ့ဝါတဲယၤ, သုးခိၣ်အဲၣ်စ့ဝါတဲယၤ ပှၢ်ဖုပှၤတဂၤဒုး အဝဲဒၣ် ပှၤတဂၤဒုးတဲနါစိၤဝဲတၢ်လဲၤလဲၤဒီး တဲဝဲမၢသးက့ၤမၤတၢ်ဒီးသုးခိၣ်ဘီကၠီၣ်ဟဲ, က့ၤမၤက့ၤတၢ်ဒီးသုးခိၣ်ဘီကၠီၣ်ဟဲဝဲ ဝံၤ သးမၤတၢ်ခဲအံၤန့ၣ် သးမၤန့ၢ်တၢ်လၢ သုးခိၣ်ကၠီၤနဒါအဂီၢ်တဂၤလီၤ. အဃိန့ၣ် အတၢ်တကဲဘျုးကဲဖှိၣ်နီတမံၤဘၣ်. အဃိန့ၣ် တၢ်တဲနါစိၤယါန့ၣ် ယအဲၣ်ဒိးတဲဒ်အံၤလီၤ. ဒ်ပမ့ၢ်ကမျၢၢ်အသိးန့ၣ်ဒီး သုပတဲနါစိၤကြီတၢ် လဲၤကူၣ်လဲၤဖၠါယါန့ၣ်တဂ့ၤ ယအဲၣ်ဒိးတဲ. အဃိန့ၣ် ပကဲထီၣ် ပှၤကညီဖိန့ၣ် ပကအိၣ်ဒီးတၢ်သးဆး, ပမ့ၢ်အိၣ်ဒီးတၢ်သးတဆးဘၣ်ယါန့ၣ်န့ၣ် ကဲထီၣ်က့ၤတၢ်ကီတၢ်ခဲလၢပကစၢ်ဂီၢ်သ့လီၤ. တၢ်လၢတၢ်ပၢၢ်ဆၢကၤလၢ်န့ၣ် တၢ်လၢတၢ်ပၢၢ်ဆၢကၤလၢ်န့ၣ် ပမၤသံလိာ်သး အလုၢ်အပှ့ၤတအိၣ်ဘၣ်. ယအဲၣ်ဒိးတဲသုရှဲရှဲဖိဒ်န့ၣ်လီၤ. ပတအဲၣ်ဒိးမၤသံလိာ်သးဘၣ်. တၢ်လၢတၢ်စၢ်ကူမၢ်ကူကၤလၢ်န့ၣ် ဟးသီၣ်တမှံကြီကိးယါန့ၣ် တကဲထီၣ်ဘၣ် တဂ့ၤဘၣ်. ယအဲၣ်ဒိးတဲပျီဘၣ် ပှၤကိးဂၤဒဲး, တမ့ၢ်ထဲယအဲၣ်ဒိးတဲဖိဒိၣ်မုၣ်နီၢ်မုၢ်လ့ၤတဂၤဘၣ်. လၢညါခီခါဒီးယဃုဖၢဃုမသးဒီးအဝဲမၤစၢၤယၤက့ၤ. အဃိန့ၣ် ယတအဲၣ်ဒိးဆၢနၢ်ဟူလၢ ပှၤတၢၣ်ထီၣ်ယၤသုဂ့ၢ်သုကျိၤယါန့ၣ်ဘၣ်. အနီၢ်ကီၢ် တၢ်ယါန့ၣ် ယတမိၣ်သးနၢ်ဟူဒိၣ်ဒိၣ်ဘၣ်. တၢ်တၢၣ်ထီၣ်လၢအတဂ့ၤတဘၣ်ဘၣ်ယါန့ၣ်. ယကစဲးဒုးကနၣ်သုလၢအဝဲဒၣ်ဘိနဂါ ဘိနဂါအဝဲအတၢ်ကတိၤဒီး အဝဲအံၤပကကနၣ်သကိး အဝဲတၢ်ကစီၣ်ဝဲအံၤန့ၣ် ကွဲးဝဲဒၣ်မတၤလဲၣ်နၤ စကဲအီၤလဲၣ်တၢ်န့ၣ် မကွ့န့ၣ် မွန်ပြဲနီၤ နယ်မြေ စကဲအီၤလဲၣ်တၢ်န့ၣ် မကွ့န့ၣ် မွန်ပြဲ နယ်မြေ တပ်ကို ပြင်ဆင်မယ်ဆိုတဲ့ ဘိနဂါ တဲဝဲဒၣ်. အဃိန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်တၢ်လံနီၤ အဃိန့ၣ် ယကဒုးကနၣ်သုကဲး အခုချိန်မှာ စစ်ကိုင်းအောင်လိုက်တာနဲ့ ကျွန်တော်တို့ဒီလွတ်လပ်ရေးကလည်း ရသလောက်ဖြစ်နေပြီ။ စစ်ကိုင်းမကွေးအားလုံးပြိုဆင်းပြီးတော့ ကျွန်တော်တို့ဒါနေပြည်တော်ကိုဖြိုလိုက်လို့ရ။ အဲ့ဒီမှာ နောက်တစ်ခုပြောချင်တာက အားလုံးရဲ့အာရုံစိုက်မှုပေါ့။ ရန်သူဘက်ကအာရုံစိုက်မှုရော ဒီဘက်ကလည်းအာရုံစိုက်မှုရော ဒီအောင်ပွဲကတော်လှန်ရေးရဲ့အောင်ပွဲလို့ အားလုံးရဲ့စိတ်ထဲမှာယုံကြည်ထားကြ။ စစ်ကောင်စီလည်းသူတို့ရဲ့မသိစိတ်ထဲမှာသိတယ်။ ဟောပြောရရင်တော့ စစ်ကိုင်းက ကျွန်တော်တို့ဒီစစ်ပွဲရဲ့အသည်းနှလုံးဖြစ် အဲ့ဒီအသည်းနှလုံးကို ပြန်ပြီးလုနေရတဲ့အနေအထားဆိုတော့ စစ်ကိုင်းကသိပ်အရေးပါတယ်လို့ပြောလို့ရတယ်။ အဲ့ဒီအတွက်စစ်ကောင် စစ်ကိုင်းမကွေး စစ်ကိုင်းအောင်လက်တံနီၤ စစ်ကိုင်းအောင်လက်တံ အဝဲဒၣ်အသ့ၣ်ဝဲအတၢ်န့ၣ် အဃိန့ၣ် ပှၤရၢအံၤန့ၣ် အဝဲသ့ၣ်ဂဲၤဆၢထၢၣ်တၢ်န့ၣ်တနံၣ်ဘျဲၣ်လီၤ. အဝဲသ့ၣ်ထိန်းဝဲဒၣ်ဟီၣ်ကဝီၤန့ၣ် အဃိန့ၣ် ကၢ်သိးနေပြည်တော်မတၤန့ၣ် အနီၢ်ကီၢ် မ့ၢ်အဲၣ်ဒိးနုာ်သ့ဝဲန့ၣ် နုာ်သ့ဝဲန့ၢ်ထီၣ်လံနီၤ တဲဖျါထီၣ်ဝဲရှဲရှဲဖိလီၤ. အဃိန့ၣ် ပဝဲဒၣ်ဘၣ်မနုၤလၢ ပတၢ်ပၢၢ်ဆၢအနံၣ် 70 ပကထ့တၢ်တန့ၢ်ဘၣ်အပျ့ၢ်န့ၣ် လၢဖုဘိၣ်မၠးကိၤလၢညါခီခါန့ၣ် ကီၢ်သူလ့ၤဒီတဘ့ၣ်ညါန့ၣ် ဖုဘိၣ်မၠးထ့ဝဲ အိၣ်ဆိးဝဲ ပၢဝဲပြးဝဲ သ့ၣ်မုၢ်သ့ၣ်ပှၢ်မတၤတလီၤဃူလီၤဃီတၢ်နီတမံၤဘၣ်. က့ၤထီၣ်လိၣ်ထီၣ်မၤဝဲဂ့ၤဂ့ၤဘၣ်ဘၣ်လီၤ. တုၤက့ၤလၢပှၤကူၣ်ဘၣ်ကူၣ်သ့ ပှၤအိၣ်ခ့အီရဲၣ်လၢအတဲလိာ်သးအိၣ်ခ့အီရဲၣ် နုာ်လီၤမၤသကိးတၢ်ဒီးဖုဘိၣ်မၠးအါထီၣ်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 ဘျီ ပှၤမၤဟးဂီၤတၢ်န့ၣ် ပှၤသ့ၣ်တဖၣ်န့ၣ် ဒီးလၢအမ့ၢ်ဝဲဒၣ်ဒုၣ်ဒါ လၢကဲၤဒိၣ်ဒီးနီၤ အဃိန့ၣ် အခဲအံၤန့ၣ် ပကီၢ်သူလ့ၤပူၤန့ၣ် တၢ်တအိၣ်ဝဲနီတမံၤလၢၤဘၣ်န့ၣ် သ့ၣ်ဖိဝၣ်ဖိလၢၢ်ဖိလ့ဖိဆၢၣ်ပူၤထးပူၤ တၢ်လၢာ်ကွံာ်အကဆိးဆိးကတ့ၤတ့ၤ တကးဒံးဘၣ်န့ၣ် ပဟီၣ်ကဝီၤသ့ၣ်တဖၣ်န့ၣ် ဒုၣ်ဒါဟံးကွံာ်လၢာ်လံ. ပဒုၣ်ဒါဟံးကွံာ်လၢာ်တုၤဒၣ်လဲာ်လၢဒုၣ်ဒါန့ၣ် ထီၣ်ဆီလိာ်သးလၢ ပကတဲလဲၣ်လၢထံဆၢလၢကီၢ်ဆၢလၢ တၢ်လီၢ်ကိးတီၤဒဲး အဃိန့ၣ် ကွဲးစံးလီၤ. အဃိန့ၣ် ခီဖျိလၢအဝဲသ့ၣ်နုာ်လီၤဝဲကွဲးစံးဒ်န့ၣ်န့ၣ် ပမၤတၢ်တသ့နီတမံၤလၢၤဘၣ်. နဟူးတန့ၢ်. အဃိန့ၣ် ပှၤလၢအမၤသကိးတၢ်ဒီးဒုၣ်ဒါန့ၣ် အိၣ်ဒံး, ပှၤဆှၢန့ၢ်အတၢ်ကစီၣ်မးမးလီၤ. မ့ၢ်ထဲလဲၣ်တမ့ၢ်ထဲလဲၣ်ယသ့ၣ်ညါဘၣ်. အဃိန့ၣ် တဟါညါယအဲၣ်ဒိးတဲဖျါထီၣ်က့ၤ ပှၤလၢတၢ်ဖီလာ်အီၣ်ဆံး မၤတၢ်, ဂုာ်ကျဲးစၢး ရဲၣ်ကျဲၤတၢ်, မၤတၢ်, အဝဲဒ်သိးဒီး ကၠီၤစံလ့ၣ်, ကၠီၤဘုဖီသ့ၣ်တဖၣ်နီၤ, ယၢၤထီၣ်သုမံၤရှဲရှဲလီၤယဲ တၢ်န့ၣ်ဒုၣ်ဒါ, သုတဘၣ်ဆီၣ်သနံးဝဲဒၣ် ပကီၢ်သူလ့ၤသုးမုၢ်ဒိၣ်အါအါတဂ့ၤ, ယအဲၣ်ဒိးတဲပျီသု, သုဆီၣ်သနံးမ့ၢ်အါဒုး ဘၣ်တဘၣ်တၢ်ကဘၣ်သု ဆိၣ်ဆိၣ်ဖိသ့, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်လၢပှၤမၤသကိးတၢ်ဒီးပယီၤန့ၣ် အပှၤတအိၣ်အါဘၣ်, ပသ့ၣ်ညါတၢ်ဃီ. အဃိန့ၣ် တၢ်တထံၣ်ဒုးပှၤဒွးတၢ်တဘၣ်ဘၣ်ဒုး ပှၤပိာ်သုခံကအိၣ်လီၤ. ခံထံၣ်တထံၣ်ဒုး ကအိၣ်က့ၤဒၣ်ဖဲသုသဲဝဲ စှၤဒံစှၤဂၤ တဒူၣ်တထၢ, ဒီးတၢ်ဆၢကတီၢ်ခဲအံၤ ဒုၣ်ဒါလၢကဒီသဒၢသု ကၢ်သိးဖါတံၢ်သုးမုၢ်ဟဲ က့ၤလီၤဆၢကတီၢ်လၢညါ ကဒီသဒၢသုကါန့ၣ် မၤဝဲတန့ၢ်ဘၣ်. ယအဲၣ်ဒိးတဲသုကါန့ၣ်လီၤ. အဃိန့ၣ် လၢညါန့ၣ် ဖါတံၢ်သုးမုၢ်ဟဲက့ၤလီၤအခါန့ၣ် အဝဲဒုၣ်ဒါဒီသဒၢအီၤ အဝဲအိၣ်ဝဲသ့ကၢ်သိးကဲးဒိမတၤ ဝံၤဒီးကၠၤအ့စ့ကၠံ အဝဲဒၣ်မ့ၣ်အူသ့ၣ်မတၤ အိၣ်ဝဲသ့မးနီၤ. အခဲအံၤဒုး သုကအိၣ်ဝဲဒၣ် ဂီၤလ့ၤသ့ၣ်ဘီဘိ သုကလဲၤအိၣ်လီၤ. သုကအိၣ်ရၤမတံအီၤဒီး သုတၢ်ဘံၣ်တၢ်ဘၢကအိၣ်ဧါ ယအဲၣ်ဒိးတဲသု. အနီၢ်ကီၢ်ရၤမတံရၢ ပတအဲၣ်ဒိးမၤဒံးဘၣ်တၢ်လီၤနီၤ. ပမ့ၢ်မၤန့ၣ် မၤတလွဲၢ်လီၤ. သုနာ် သုမ့ၢ်တနာ်ဒီး သုမၤသကိးဒီးပယီၤန့ၣ် မၤမ့ၢ်နၢၤ. အဃိန့ၣ် ယအဲၣ်ဒိးတဲဘၣ်ပှၤခဲလၢာ်လီၤ. BGF မ့ၢ်ဂ့ၤ မတၤမ့ၢ်ဂ့ၤန့ၣ် သုထံၣ်ဝဲသၢ ကၠီၤစတံ မၤထီၣ်ဝဲဆူၣ်ထီၣ်တစဲးဖိတၢ်ယါအီၤလီၤ သုထံၣ်ဧါ. အဃိန့ၣ် သုလီၢ်ကတြီၤဧါ သုအိၣ်လၢကီၢ်သူလ့ၤဟီၣ်ကဝီၤပူၤ သုတအိၣ်လၢ မ့ၢ်အီၤလဲၤဟီၣ်ကဝီၤပူၤဘၣ်. သုမ့ၢ်အဲၣ်ဒိးအိၣ်လၢ မ့ၢ်အီၤလဲၤဟီၣ်ကဝီၤပူၤန့ၣ် က့ၤလီၤဆူဝဲကၠီဒုန့ၣ်. အခဲအံၤယနၢ်ဟူတပြံဒီးတၢ်ဂ့ၢ်မုၢ်ကပြဲးကလးလီၤ. မ့ၢ်ဧါတမ့ၢ်ဧါဒုးယတသ့ၣ်ညါဘၣ်နီၤ. ပှၤသံကွၢ်ထီၣ်ယၤဒီး ယဲယတဲလီၤ. ပှၤသံကွၢ်ယၤလၢဖုမ့ၢ်နသ့ၣ်ညါယၤ အဝဲယၤနၤန့ၣ် ကက့ၤလီၤမၤသကိးက့ၤတၢ်ဒီးပယီၤ အဝဲဒၣ်ပှၤကညီအနီၣ်ဂံၢ်ကအိၣ်တကယၤ, ယတသ့ၣ်ညါဘၣ်ယဲ, ယတသ့ၣ်ညါဘၣ်အဃိန့ၣ်, မ့ၢ်က့ၤဒီးက့ၤဝဲ, က့ၤ 100 ဂ့ၤ 200 ဂ့ၤ, တလိၣ်ဘၣ်, က့ၤဃီ, အနီၢ်ကီၢ်န့ၣ် ထီဘိန့ၣ်ယတဲလီၤ. သူမှဲက့ၣ်ကျီၤန့ၣ် တနံၤန့ၣ် ဒုၣ်ဒါကဘၣ်ပူၣ်လီၤဃံ, သနာ်က့န့ၣ် ပှၤလၢအပူၣ်လီၤဃံအါကတၢၢ်န့ၣ် မ့ၢ်ဒၣ်ပှၤကညီဖိ, အဃိန့ၣ် ယအဲၣ်ဒိးတဲ သုရှဲရှဲလီၤ. ပှၤကညီဖိန့ၣ် လၢမီၢ်စိရိၤကိးစါန့ၣ် အဝဲကဘၣ်ပူၣ်လီၤဃံအါကတၢၢ်လီၤန့ၣ် အဝဲန့ၣ် မီၢ်စိရိၤရၢန့ၣ် ကပာ်လၢအစှၤလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ခဲအံၤပနၢ်ဟူဘၣ်တၢ်ဂ့ၢ်ဝဲဃီဒီး ကိၢ်ကိၢ်လၢၤလၢၤလီၤ. သုထံၣ်ဝဲဒီးနီၤ အဃိန့ၣ် ယအဲၣ်ဒိးတဲ သုးခိၣ်အဲၣ်ခွံ အဝဲန့ၣ်သုးက့အပှၤ ဟဲက့ၤမၤသကိးတၢ်ဒီး သုထံၣ်ဝဲဒီး အဃိန့ၣ် တုၤလၢပှၤကနၣ်တၢ်မ့ၢ်တလိၤညါဘၣ်န့ၣ် ပှၤဟးက့ၤလၢပအိၣ်လီၤ. အခဲအံၤန့ၣ် ပှၤလၢကဟဲက့ၤလၢပအိၣ်န့ၣ် အိၣ်ဒီဒူၣ်ပှၤကနၣ်ထံတၢ် အဃိန့ၣ် တဘၣ်နီတမံၤဘၣ်. အခဲအံၤန့ၣ် ဘၣ်မတၤလဲၣ် ပှၤကနၣ်ထံတၢ်သ့ၣ်တဖၣ်န့ၣ် အဒီးပှၤတဂၤဒီးကိးဖိဒီးကလဲၣ် ပျၢ်လီၤလဲၤတကနၣ်တၢ် အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ဖိဒီးကိးဖိတဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ် သုမၤဘျီးသုခဲလၢာ် အဃိန့ၣ် ယသးအိၣ်တဲသုကန့ၣ်လီၤနီၤ. အဃိန့ၣ် တဲဒုးနၢ်ဟူဘၣ်က့ၤသုညီ လီၤတံၢ်လီၤဆဲး မုၢ်မုၢ်နီၢ်နီၢ်ဒ်ဧါ. အခဲအံၤန့ၣ် ဒုၣ်ဒါန့ၣ် သဲၣ်ဖးဝဲအဒွဲပူၤ ပြူၤလၢာ်လံ. အတၢ်လီၤပှီၤန့ၣ်အိၣ်တပှၢ်ကတၢၢ်လံ. အသုးခိၣ်တရၢအံၤ သံတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤလီၤ. အဃိန့ၣ် အဘူးတၢ်ဘူးမူတရၢအံၤ လၢညါနမၤသံန့ၢ်ထီၣ်ဝဲလဲၣ်. တဘျီညါအံၤ လၢာ်ကဒီး ဗျူဟာမှူး ဒီး ပှၤထၢ နာ်က့သံယဲၢ် လၢညါထီၣ်လၢပတၢ်လီၢ်န့ၣ် ဗျူဟာတၢ် ဗျူဟာမှူး လွဲၢ်ကယၤက့လီၤ. လၢသုးက့ဃုမ့ၢ်ဂ့ၤ သုးက့နွံမ့ၢ်ဂ့ၤ လၢညါ လွဲၢ်ဒီဒူၣ်ယဲၢ်လီၤ. တၢ်မၤတမ့ၢ် social media ဆၢကတီၢ်ဘၣ်ဒီး အဝဲပတသ့ၣ်ညါဘၣ်ဘၣ်တၢ်လီၤမ့ၢ်နီၤ. ခဲအံၤကီလၢလီၤတဲာ်သး တၢ်ကစီၣ်မ့ၢ်ဟးထီၣ်တခါလၢ်လၢ် လွဲၢ်လၢကလံၤကျါ ချုးဆၢချုးကတီၢ်ယါအဃိန့ၣ် ပသ့ၣ်ညါအီၤခဲလၢာ်လီၤ. အခဲအံၤန့ၣ် တၢ်မၤလၢပှၤမၤဝဲ ယအဲၣ်ဒိးတဲ အဝဲခါကိးဖိတဂၤဝံၤတဂၤနၤ ယကဲထီၣ်တၢ်သးတမုာ်ဘၣ်တခါအံၤ, ယနၢ်ဟူဝဲဒၣ်လၢသုးက့ယဲၢ်, သုးက့ယဲၢ်ပၢၤကီၢ်လဲၤခးထီၣ်ပယီၤန့ၢ်ပယီၤကျိဃိးခိၣ်တခါန့ၣ်, အဝဲဒၣ် ပှၤလဲၤခးတၢ်အဆိကတၢၢ်အီၤန့ၣ်သဝီဖိ, ပှၤခးတၢ်သဝီဖိ သဝီဖိခးဘျီဒီး ပၢၤကီၢ်န့ၣ်ရုၢ်က့ၤသ့ၣ်ဝဲ ပၢၤကီၢ်ရုၢ်က့ၤသ့ၣ်ဝဲဘျီဒီး အဝဲန့ၢ်ဝဲပယီၤကျိန့ၣ်ဃိးခိၣ်, ပှၤလၢစးထီၣ်တၢ်ဒုးသၢဂၤန့ၣ်ခီန့ၣ် အဝဲဒၣ် သုးက့ခိၣ်, သုးက့ယဲၢ်သုးက့ခိၣ်ထီၣ်သီခဲတဂၤနီၤ တမ့ၢ်သုးခိၣ်မုၣ်ဟဲဘၣ်, မ့မ့ၢ်သုးခိၣ်မုၣ်ဟဲဒ်တမၤနၢ်ကၠိတၢ်ယဲၢ်ဘၣ်, မၢလီၤဝဲဒၣ်ပှၤသၢဂၤန့ၣ် လၢကဘၣ်ဟဲက့ၤထီၣ်ဖြေရှင်းတၢ်ဂ့ၢ်, ဘၣ်ဖြေရှင်းတၢ်ဂ့ၢ်အဃိန့ၣ် ယနၢ်ဟူ Frank လၢ အဝဲသ့ၣ်အီၤဒုး တလဲၤဘၣ် မ့ၢ်လဲၤအီၤကလဲၤဒီဖှဲး ဒီဒူၣ်ဒီထၢခဲလၢာ်လီၤ. တၢ်ခးတၢ်တမ့ၢ်သၢဂၤဒီး ကလဲၤခဲလၢာ်လီၤဘျီ အသုးက့ခိၣ်န့ၣ် တဝဲကၠီဒုဘၣ်, အသုးက့ခိၣ်န့ၣ် တတူၢ်လိာ်တူၢ်လိာ်တဘူၣ်ဘၣ်. Okay သးအိၣ်တဲ ဒုးနၢ်ဟူဘၣ်ယသုးမုၢ်သံၣ်ဘိလၢသုးက့ယဲၢ်သ့ၣ်တဖၣ်လီၤ. ယသ့ၣ်ညါလၢသုးက့ယဲၢ်နာ်က့ support ယၤဒီဒူၣ်လီၤ. နီၢ်ဖုအဲၣ်ဒိးမၢလီၤပှီၢ်ဒီးသုဒ်အံၤလီၤ. သုခိၣ်သုနၢ်န့ၣ် သုကနၣ်ပိာ်မ့ၢ်တဘၣ်လၢၤဘၣ်ဘျီန့ၣ် တဘၣ်ကနၣ်ဃုာ်ဘၣ်, တဘၣ်ကနၣ်အကလုၢ်ဘၣ်. သူၣ်ထီၣ်ဆီလီၤသုက့ၢ်သုဂီၤဖဲသုးက့ယဲၢ်န့ၣ်ဒီး ဆဲးကျိးဒီးပှၤ, ဆဲးကျိးဒီးပှၤ, ဆဲးကျိးဒီးသုးခိၣ်နဒါ အဒိၣ်ကတၢၢ်န့ၣ်, ဆဲးကျိးဒီးသုးခိၣ်နဒါဘျီဒီး ဆဲးကျိးဒီးပှၤ, ဒီး ပတၢ်ဟံးစုနဲၣ်ကျဲသုအိၣ်လီၤ. အဝဲန့ၣ်ကီၢ်သူလ့ၤအမံၤန့ၣ် ပသူၣ်ထီၣ်ဆီလီၤပလဲၤတၢ်လိၤလိၤလီၤ. လၢပကဆီလီၤက့ၤဝဲဒၣ် ပကီၢ်သူလ့ၤ အကီၢ်အထံကီၢ် တၢ်စံၣ်ညီၣ်ပၢလီၤသးလိၤလိၤလီၤ. အဃိန့ၣ် ပကခိးလၢ UN ပကခိးလၢမတၤဒုမတၤလၢကဘၣ်ကုလသမဂ္ဂ ကမၤစၢၤဝဲအဘျုးတအိၣ်ဘၣ် တၢ်တရၢန့ၣ်. အဃိန့ၣ် နပယီၤဖိရဲဒွးဝဲဘၣ်လၢာ်လံတၢ်တရၢန့ၣ်. အဃိန့ၣ် အဘျုးတအိၣ်လၢပဂီၢ်တၢ်နီတမံၤဘၣ် ကဘၣ်ကုလသမဂ္ဂ UN မတၤအဲၣ်ဧါ တၢ်တရၢန့ၣ်န့ၣ် အအိၣ်ဝဲဒၣ်တၢ်လၢ UN န့ၣ် အိၣ်ဝဲဒၣ်လၢ အဝဲဒၣ်တြိၤအစုဒုၣ်စုတီၤဖီလာ် Russia စုဒုၣ်စုတီၤဖီလာ် ပြည်သူအာဏာရ စုဒုစုတီၤဖီလာ်ခဲလၢာ်လီၤ. အဃိန့ၣ် အဟူးတန့ၢ်နီတကၠိၢ်ဘၣ်, အကမၤစၢၤဝဲမၤစၢၤဝဲတသ့နီတမံၤဘၣ်. အဃိန့ၣ် အဝဲသ့ၣ်မၤဝဲဒၣ်ဖဲ ငွေမသေ ဒိၣ်မကၠိလီၤ. အဝဲန့ၣ် ရှဲရှဲဖိလီၤ. ဝံၤထံဂုၤကီၢ်ဂၤကမၤစၢၤဝဲန့ၣ် သုတဘၣ်မုၢ်လၢ်တၢ်တဂ့ၤ လၢထံဂုၤကီၢ်ဂၤနီၤ, မုၢ်လၢ်တၢ်လၢသုပှၤကလုာ်ကဒဲကဒဲ, မုၢ်လၢ်တၢ်လၢသုပှၤကလုာ်အတၢ်အဲၣ်တၢ်ကွံ, မုၢ်လၢ်တၢ်လၢသုပှၤကလုာ်အတၢ်ဆီၣ်ထွဲမၤစၢၤ ဒီးသူၣ်ထီၣ်ဆီလီၤ တၢ်နာ်န့ၢ်အီၣ်က့ၤသုပှၤကလုာ်, ဒီးမၤတုၤသုပှၤကလုာ်နာ်န့ၢ်အီၣ်သုသ့, ယအဲၣ်ဒိးတဲဒ်န့ၣ်လီၤ ဖိသ့ၣ်လံၤသ့ၣ်နီၤ, သုတလီၤဒိသုတဝဲကဒုဘၣ်, ဂၢၤသးဂၢၤကီၢ်ဧါလၢညါ, လၢ 2019 ယဆှၢလီၤန့ၢ်ဘၣ်အဝဲသ့ၣ်ဝဲကျိချံပှၤသၣ်, အဝဲကဒုပှၤသ့ၣ်တဖၣ်န့ၣ်, အနီၢ်ကီၢ်န့ၣ် ယတထံၣ်က့ၤဆဲးကျိးကဒါက့ၤယၤ သုပာ်တီၢ်ဖုကစၢၢ်, သုပာ်တီၢ်ဖုကစၢၢ်မ့ၢ်သ့နာ်က့ ဖုကစၢၢ်တၢ်ကိၢ်ထီၣ်ဘၣ်နီၤ, တဘျီခါဖုကစၢၢ်မၤစၢၤသုဒီး သုမ့ၢ်သ့ၣ်ညါက့ၤဖုကစၢၢ်ဘျုးဖှိၣ်အီၤဒီး တၢ်ဂ့ၢ်ကီတအိၣ်ဘၣ်မး, ဖုကစၢၢ်ဒုးကသူၣ်ထီၣ်န့ၢ်သု ကသူၣ်ထီၣ်ဆီလီၤန့ၢ်က့ၤသု ကီၢ်သူလ့ၤ government ဒုး special လီၤ, တၢ်တီၤအိၣ်ရဲၣ်ကျဲၤ, တၢ်တီၤရဲၣ်ကျဲၤအိၣ်လၢလၢပှဲၤပှဲၤလီၤ. အဃိန့ၣ် တၢ်ဝဲအံၤ ပထံပကီၢ်ပမ့ၢ်တမၤန့ၢ်က့ၤဘၣ် မတၤတဂၤလဲၣ်ကဟဲဟ့ၣ်လီၤဝဲ. အခဲအံၤနကလဲၤဃ့လၢပယီၤ, ပယီၤန့ၣ် အတၢ်ကီတၢ်ခဲအိၣ်တဘၢၣ်ဘၢၣ်, မ့ၢ်အီၤလဲၣ်န့ၣ် အတၢ်ကီတၢ်ခဲအိၣ်တဘၢၣ်ဘၢၣ်လံမးန့ၣ် အတူၢ်ဆှီၤသး တတူၢ်ဆှီၤသးဘၣ်. အသုးဒ့ခိၣ်ဧါ အသုးရ့ၣ်ခိၣ်ဧါ, အဘံဟးမူအသံတဂၤဝံၤတဂၤ တဂၤဝံၤတဂၤနာ်က့ အဆှီၤသး တဆှီၤသးဘၣ်. အိၣ်တၢ်ဂ့ၤလၢကမၤနၢ်စိၤတၢ်အံၤ တၢ်ဝဲတလီၤဆီလၢၤဘၣ်. မၤသံကမျၢၢ်ကမျၢၢ်အသးတသုးဘၣ်ပှၤအံၤ အဃိန့ၣ် ယအဲၣ်ဒိးတဲသုယၤန့ၣ်, အဃိန့ၣ် တမ့ၢ်ဖုကစၢၢ်တဲပျံၤသုဘၣ်နီၤ. မ့ၢ်အီၤလဲၣ်န့ၣ် အသးတလီၤပှၤညီဘၣ်. အဃိန့ၣ် ပဝဲပတၢ်အံၤ ပပှၤကညီနာ်က့ အခဲအံၤ ပှၤလၢအသးတလီၤပှၤကညီဘၣ်န့ၣ် ယကတဲညီတၢ်ရှဲရှဲလီၤ ကွဲၤထူဝ့ အသးတလီၤပှၤကညီဘၣ်, ကၠီၤတီနံ အသးတလီၤပှၤကညီဘၣ် ပှၤသ့ၣ်တဖၣ်အံၤ, ပှၤရဲဟဲထီၣ်လၢဝ့ၢ်တကူၣ် ပှၤရဲဟဲထီၣ်လၢဝ့ၢ်တကူၣ်အဃိန့ၣ် အသးတလီၤပှၤကညီဘၣ်. အနီၢ်ကီၢ်န့ၣ် ကမၤဟးဂီၤထံ ကမၤဟးဂီၤကီၢ်န့ၣ် ပှၤသ့ၣ်တဖၣ်န့ၣ် အဃိန့ၣ် နကွၢ်ကၠီၤမၤနၢၤတၢ်, ပှၤရဲဟဲထီၣ်လၢရှံၣ်လ့လိယ့ခ့, အဃိန့ၣ်ပှၤရဲန့ၣ် အဃိန့ၣ်ပှၤကျါအံၤ နာ်က့ လၢကီၢ်သူလ့ၤပူၤတဘၣ်ထံၣ်သုဘၣ်မး အဲၣ်ဒိးတဲ, တမ့ၢ်လၢတဲပျံၤလိာ်သး, လၢကီၢ်သူလ့ၤပူၤန့ၣ် တဘၣ်ထံၣ်သုဘၣ်. သုတဲတၢ်သုတၢ်ခွဲးတၢ်ယာ်အိၣ်တဲလဲၤကူၣ်အီၤ, သနာ်က့တဘၣ်ထံၣ်သုလၢကီၢ်သူလ့ၤပူၤဘၣ်. ဝါသံၣ်စဖ့ၣ် လၢကီၢ်သူလ့ၤပူၤတဘၣ်ထံၣ်သုဘၣ်. ယအဲၣ်ဒိးတဲ မ့ၢ်ထံၣ်သုလၢကီၢ်သူလ့ၤပူၤဒုး တၢ်တညီလၢသုဂီၢ်လၢကဲဆီးက့ဘၣ်. ကသိးဒီးပှၤတီၢ်ယၤအသိး, ယဲန့ၣ်ယတီၢ်ပှၤလီၤ. အအံၤပှၤတဲယၤမ့ၢ်, ပှၤတဂၤအံၤတဲဒၣ် ပဲာ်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  မ့ၢ်ဟဲက့ၤလီၤမၤသံဝဲဒ်, သ့ဝဲနၤ, ဖုယဲၢ်ကပျံၤသုဂီၢ်ဒုး သုတလိၣ်ဆိကမိၣ်နီတစဲးဘၣ်. ပဝဲပတဲမၤမၤလီၤ ဒ်သိးသုပှၤအိၣ်သိးပပှၤအိၣ်လီၤ. ဒ်သိးပှၤဒီသဒၢသုအိၣ်သိး အဝဲနာ်က့ ပှၤဒီသဒၢပှၤအိၣ်စ့ၢ်ကီးလီၤ. တၢ်ဂ့ၢ်ကီတအိၣ်ဘၣ်. အနီၢ်ကီၢ်န့ၣ် သုးက့ကီၢ်ရ့ၣ် လၢပမၤစၢၤလီၤ တၢ်မၤစၢၤတုၤလီၤတုၤလီၤရၢအိၣ်လီၤ. ယအဲၣ်ဒိးတဲသုရှဲရှဲလီၤ. အဃိန့ၣ်လၢညါန့ၣ် ယတတဲဘၣ်, တတဲဖျါယဲၢ်ဘၣ်. အနီၢ်ကီၢ်န့ၣ် ပှၤလၢအတီၤမၤသံယၤသ့ၣ်တဖၣ်အံၤန့ၣ် ယတယပျးသုမံၤဘၣ်. ပှၤတမ့ၢ်ပှၤဖိသၣ်နီတဂၤဘၣ်. ပှၤလၢယယၢၤထီၣ်အမံၤတရၢအံၤ ယတခဲသုဘၣ် တဲလိၤလိၤလီၤ. ဒ်သုတီၤယၤသိး ယဲန့ၣ်ယတီၤသုလီၤ. သုမ့ၢ်တအိၣ်မူဂ့ၤထီၣ်ဘၣ် ယကဘှီသု တဲလိၤလိၤလီၤ. သုမ့ၢ်အိၣ်မူဂ့ၤထီၣ်ဟီဒုး ကဲဝဲဖုကစၢၢ်တံၤသကိး, ပမၤမၤသကိးတၢ် ပကဲပှၤကညီကလုာ် ဖုကစၢၢ်ဧၢ ပမၤတၢ်ဒုးကမၣ်လံနၤ ဝံသးစူၤနၤ, ခဲအံၤန့ၣ် ပက ဘှီဘၣ်ဃးလိာ်ဝဲ အခဲအံၤ ယမၢပှၤထုးထီၣ်ဝဲဒၣ် statement န့ၣ် အဘျီ တဂၤဘျီလံဘၣ်. ပတမၤသကိးတၢ်ဒီးမီၢ်စိရိၤလၢၤဘၣ်. 2012 စာချုပ် agreement ceasefire ပဖျက်သိမ်းလံ, 2015 အဝဲ တရားဝင်သေး ပဖျက်သိမ်းလံ. အဃိန့ၣ် မုၢ်ကျိၤဝဲၤကွာ် လၢပမၤသကိးဒီးဒုၣ်ဒါသ့ၣ်တဖၣ် ပဖျက်သိမ်းလံ ပတပာ်ဂၢၢ်တၢ်နီတမံၤလၢၤဘၣ်. Statement ဒၣ်သုထံထုးထီၣ်ဝဲဘူၣ်ဧါ, ဖုကစၢၢ်ဃ့ဒၣ်အဘျီတစှၤလံဘၣ်, သုထံတဘ့ၣ်ဘ့ၣ်ဧါ. မ့မ့ၢ်လၢကလံၤကါတဲလီၤတထံၣ်န့ၣ် နကနၣ် ကနၤဒီး ဒီးတၢ်ရဲၣ်ရဲၣ်န့ၣ်တၢ် ပှၤသူဝဲဒၣ် တၢ်ကစံးကစွဲရၢန့ၣ်တၢ် အိၣ်ဃာ်လၢပခိၣ်နူာ်လါထးလံ. ဒီလူထုတွေက အဲ့လိုပြောရမယ် မပြောလို့ရှိရင် ငါတို့ဆဲတာ ပြောတာ တစ်စက်မှမတန်ဘူးန့ၣ် အဝဲသ့ၣ်န့ၣ်ကတဲလီၤသးယဲန့ၣ် ဖြစ်သလိုပဲ လုပ်ရမှာပေါ့. အဝဲသရၣ်န့ၣ်ကတဲအီၤယဲန့ၣ်လီၤ. အဃိန့ၣ် ဒုၣ်ဒါန့ၣ်မၤသံပှၤလၢ သွေးအေးအေးနဲ့ ဖျာကျောပေါ်မှာ အကုန်လုံးသတ်ပစ်လိုက်မယ်န့ၣ် အခဲအံၤန့ၣ် နကၢ်သိး Johnny မး နဖီဒိၣ်မးဒီး သံလၢချီၣ်ဘျ့ပူၤလီၤ သုထံၣ်ဧါ ကၠီမီၤအံၤမးဒီး ဝဲပကွၢ်ဒီး မီၤဆ့ၣ်သူမးဒီးန့ၣ် သုထံၣ်ဝဲဒီး ကၠီစတံမးဒီးန့ၣ် အနီၢ်ကီၢ်သံလၢချီၣ်ဘျ့ပူၤလီၤ ပှၤကျါန့ၣ် တုၤလၢနပှၤကလုာ်ဘၣ်က့ၤခးက့ၤနၤဒုး တၢ်ဝဲန့ၣ်တၢ်နပှၤ ဒုၣ်ဒါမၤသံနၤ လၢဒုၣ်ဒါမံၤဂ့ၤယါဒီး သူတို့ချင်းချင်းပဲ သတ်ပါစေ ပစ်ပါစေ ကျွန်တော်တို့နဲ့ မပတ်သက်ဘူး ဝံၤလီၤ. ပှၤထုးထီၣ် နိုင်ငံရေးအမြတ်ထုတ် ယါန့ၣ်တဖျၢၣ်န့ၣ် ရှဲလီၤမး. အဃိန့ၣ် ပှၤမၤတၢ်ခဲအံၤန့ၣ် ကရင်တစ်မျိုးသားလုံး ကျွန်ဖြစ်ဖို့ ကရင်တစ်မျိုးသားလုံး ကျွန်ဖြစ်ဖို့န့ၣ် အဝဲဒၣ် အကြံနီၤ, အဝဲန့ၣ်ပှၤစးထီၣ်ကြံတၢ်ဝဲအံၤန့ၣ် လၢနေဝင်းကတည်းကန့ၣ် လၢနေဝင်း နေဝင်း လၢအောင်ဆန်းနီၤ, လၢအောင်ဆန်း ဦးနု ဟဲက့ၤလီၤ နေဝင်း နေဝင်း သန်းရွှေ အဝဲကၠီဒု ကိးအံၤတဘၣ်လၢၤဘၣ်, ဝံၤမးဟဲက့ၤလီၤလၢသန်းရွှေ သန်းရွှေမးဟဲက့ၤလီၤ တဆီတဆီဟဲက့ၤလီၤတုၤဝဲဒၣ်လၢ အဝဲ အောင်ဆန်းစုကြည် တုၤလၢ မင်းအောင်လှိုင် န့ၣ် အဲၣ်ဒိး ကရင်တစ်မျိုးသားလုံး ကျွန်ဖြစ်ဖို့ သူတို့ဖန်တီးတာနော်. အဝဲသုဘၣ်သ့ၣ်ညါ ကညီဒီတကလုာ်ညါန့ၣ် ဒ်သိးကကဲထီၣ်ကုၢ်အဂီၢ်န့ၣ် ပှၤတရၢအံၤန့ၣ် ဂုာ်ကျဲးစၢး သူၣ်ထီၣ်ဘှီထီၣ်ဝဲဒၣ် အ policy အကလုာ်ကလုာ် နည်းဗျူဟာ အကလုာ်ကလုာ် အဝဲသ့ၣ်မၤဝဲဒၣ်. အဃိန့ၣ် ပဘၣ်သ့ၣ်ညါဖိသ့ၣ်လံၤသ့ၣ်နီၤ ဖုကစၢၢ်တုၤလၢတဲဒုး တဲန့ၢ်သုတီတီလီၤ, တဲသုလိၤလိၤလီၤ. သနာ်က့တၢ်လၢ ထံရူၢ်ကီၢ်သဲးအံၤ နတဲလိၤလိၤတဲဘျၢဘျၢန့ၣ် ပှၤသးဟ့နၤ, နကွၢ်ပဒိၣ်မၤစှၤရၢန့ၣ် ပယီၤသးဟ့တုၤဒၣ်လဲာ်လၢ ပယီၤဖၢလီၤက့ လၢကထိလီၤမီၤဆ့ၣ်သူ ပျၢ်လီၤ ဆၣ်ပျိၣ်ဒီး အဝဲတဂၤ မီၢ်သိးနီၣ်ဝ့အဖိခွါ ရှဲဝဲဆိဆိလီၤထံထံဧါ. အဃိန့ၣ် ဖုအဲၣ်ဒိးတဲဖျါသု ရှဲရှဲဖိကန့ၣ်လီၤ. တၢ်ဂ့ၢ်တၢ်ကျိၤ တၢ်ဂ့ၢ်အိၣ်ဒီဒူၣ်ပှၤဆှၢန့ၢ်ယၤ ဟဲကျံကျါကျံကျါအိၣ်ထဲတၢ်ဒုးအဂ့ၢ်ကျိၤလီၤ. တဲက့ၤမးတဘၣ်လၢၤဘၣ်. အဃိန့ၣ် ပယီၤဒုးမၤတဘၣ်လၢၤဘၣ်. ပယီၤမီၢ်စိရိၤ မင်းအောင်လှိုင် ပှၤဒုးမ့ၢ်အိၣ်ဆဲးအါအိၣ်ဆဲးစှၤဒုး တဲဝဲလွံၢ်ကလီၢ်ဒုး ယဆိကမိၣ်ခဲဒုး တၢ်ကလီၤမၢ်န့ၢ်အီၤ တကလီၢ်ခံကလီၢ်လံဧါသၢ, ယဆိကမိၣ်အိၣ်လၢအါအါဘၣ်လဲၣ်. အဝဲဒၣ် PDF တရၢန့ၣ် တပျုာ်လၢခူလၢဝ့ၢ် အဝဲပအိၣ်လၢကီၢ်ဆၢတပြဲးဖိအံၤ ကက့ၤမၤသကိးတၢ်ဒီးပယီၤဒီး နကွၢ်သုးက့နွံန့ၣ် သီထံထံဧါ ရှဲသုထံဧါ. ပယီၤမ့ၢ်ပာ်လီၤက့ၤတၢ်ယုၢ်ဝဲ ပယီၤမ့ၢ်က့ၤကဲထီၣ် BGF က့ၤမၤသကိးက့ၤတၢ်ဒီး မင်းအောင်လှိုင် အဝဲကၠီဒုးတသီၣ်ဧါ, တသီၣ်ဘၣ်. ကဟူးထီၣ်ဟ့ ပှၤတရၢအံၤတကဲထီၣ်ဘၣ် ကါအံၤကါဘၣ် ဒီလိုနေလို့မဖြစ်တော့ဘူး, ဘၣ်ဒုးလီၤဘၣ်ခးလီၤ သုထံၣ်အသီၣ်ဧါ, သုတထံၣ်ဘၣ်. အဃိန့ၣ် သုတထံၣ်ဘၣ်အဃိန့ၣ် သုဘၣ်သ့ၣ်ညါ. အဃိန့ၣ် ယအဲၣ်ဒိးတဲသု အဃိန့ၣ် တဘၣ်နီတမံၤဘၣ်. ဖိက ဖျးတဘၣ်လၢနၤလံလၢ တဆၢထၢၣ်လၢတၢ်မ့ၢ်တၢ်တီသံဒၣ်ဝဲ, မ့ၢ်အါတဲဝဲ, အၢဒၣ်ဝံၤဒီး, လၢလံၤပယီၤတဖျၢၣ်ဃီန့ၣ်, OK, ဖိက ကစဲးပံ, ကခဲပံ ကစဲးပံ, ဖးတဘၣ်ဘၣ်နီၤ ဝံၤဒဲးနီၤ, လံာ်လၢအံၤ လံာ်ပယီၤယဖးတန့ၢ်ဘၣ်နီၤ, အကလီၤနီၤ, တၢ်ဂ့ၢ်တၢ်ကျိၤလၢ ယကတဲယသု အဂၤဒုတအိၣ်လၢၤဘၣ်နီၤ, ယတဲဒၣ်ပာ်တရံးသးဝးကၠီသုထံၣ်ဧါ, ဒ်ယန့ၢ်တၢ်ကစီၣ်အသိးဒု ယတဲသုလီၤ. အနီၢ်ကီၢ်န့ၣ် ယတအဲၣ်ဒိးတဲတၢ်ဘၣ်. တၢ်ကစီၣ်လၢ တကြၢးတဲဘၣ်န့ၣ် အိၣ်ဒီဒူၣ်, လၢကြၢးတဲအိၣ်ဒီဒူၣ်သနာ်က့ ယတတဲဘၣ်. လီၤတံၢ်ဖုဖု အဃိန့ၣ် ပက မၤကတၢၢ်က့ၤပတၢ်စံးတၢ်ကတိၤလၢတဟါအံၤ မ့ၢ်ဒၣ်ပှဲၤအံၤလီၤနီၤ. အဃိန့ၣ် သုက့ၤကနၣ်ထံကွၢ်ယ လဲၤဝဲအံၤဖုဒဲး, ဒီးသုပဲာ်ထံနီၤဖးက့ၤ, ဖုကစၢၢ်မ့ၢ်တဲနါစိၤတၢ်မ့ၢ်မ့ၢ်ဧါ, နာ်က့ ယတၢ်န့ၣ်လီၤ မ့မ့ၢ်လၢ အကွဲး ယခွါယၤန့ၣ်တဲဒၣ်မုၢ်က ယခွါယၤန့ၣ် ပှၤတဲယၤလၢ ကက့ၤလီၤလၢပယီၤကျါ ပှၤကညီနီၣ်ဂံၢ်တကယၤဒုး ယတသ့ၣ်ညါလီၤတံၢ်ဘၣ်နီၤ. တၢ်မၤပှၤဟဲသံကွၢ်ယၤ မ့ၢ်နသ့ၣ်ညါက့ဧါန့ၣ်, အဝဲယတသ့ၣ်ညါအီၤမးတၢ်ခါန့ၣ်, နာ်က့ဒီးမ့ၢ်က့ၤဒီးက့ၤဝဲ က့ၤကၢ်သိးမါညါမီၢ်က့ၤန့ၣ် ဝဲပတတဲအါဘၣ်. အဃိန့ၣ် ပပာ်လၢပဒုၣ်ပဒါလီၤမး. နာ်က့ဒီးတၢ်ပှၤန့ၣ်ဒုး ယမ့ၢ်တဲလၢတၢ်ကတိၤလၢ ပှၤကသ့ၣ်ညါအဂ့ၢ်ထဲသိးဒီးယၤဒုးတအိၣ်ဘၣ်မး. ယမ့ၢ်တဲတၢ်ကတိၤလၢ တၢ်လၢတၢ်ဒွဲမးပှၤဒုးသ့ၣ်ညါယၤအဂ့ၢ်အကျိၤလီၤဒီး အဃိန့ၣ်ပှၤန့ၣ် ဖုမူတူမ့ၢ်သံ တဒၣ်အီၤဒုး ပှၤန့ၣ် တမ့ၢ်လၢအိၣ်လီၢ်တြီၢ်ဘၣ် ယအဲၣ်ဒိးတဲဒုး. အဃိန့ၣ် ကဘၣ်ဃုကျဲလီၤ. ဘၣ်မတၤလဲၣ် ခဲဖုမူတူအိၣ်မူဒံးဒီး မၤသးသါဝဲသ့ဒံးဒီး ခံမံၤတမံၤ အဝဲသုးခိၣ်ကျၢၢ်ဘီကၠီၣ်ဟဲဂီၢ်နာ်အီၤ ကန့ၣ်ဒီး သးဝဲသ့ဒံးမး. သနာ်က့အတၢ်မၤအီၤန့ၣ် တၢ် ယတအဲၣ်ဒိးတဲလၢၤဘၣ်မးနီၤ, တဲထဲန့ၣ်ဒုးသုဒွးဘၣ်လီၤ. လီၤ တၢ်ဘျုးလီၤ. ယွၤဆိၣ်ဂ့ၤဘၣ်ယပှၤကလုာ်လၢအဲၣ်တၢ်တီတၢ်လိၤသ့ၣ်တဖၣ်ကိးဒံကိးနီၢ်ဂၤဒဲး, တၢ်ဘျုးလီၤ. ဟါလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤ, ကိးဆၢကိးကတီၢ်ဒဲး တၢ်ဘျုး.